ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 10 သီ, 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 6 အဆၢဖိ 1 ပတုၤလၢ 30 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်ပူၤကတဲာ်ကတီၤ ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ဒုးနၢ်ပၢၢ်နၢ်ဘှါ, ဒုးသးဖးသးဆး, ဒုးတိၢ်န့ၢ်ဖံးဃာ်နကလုၢ်နကထါ, ဒ်သိးပကမူလၢနကလုၢ်နကထါတၢ်မ့ၢ်တၢ်တီအပူၤကသ့ဒၣ်ဝဲ, မၤစၢၤက့ၤပှၤတဂၤတဂၤ, မၤစၢၤက့ၤပှၤ ဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကွၢ်လီၤဆိၣ်ဂ့ၤ ပၢဆှၢခုကယာ်, မ့ၢ်ပတၢ်ဃ့ကညးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ယိၤဘး အဆၢဒိၣ် 6 အဆၢဖိ 1 ပလၢ 30, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်မ့ၢ်ဝဲဒၣ် စီၤယိၤဘးလီၤ. အဝဲမ့ၢ်ဝဲဒၣ်စီၤယိၤဘးအတၢ်စံးဆၢက့ၤအတံၤသကိးသ့ၣ်တဖၣ် လၢအပာ်ဒ့ၣ်ပာ်ကမၣ်တၢ်လၢအဖီခိၣ်န့ၣ်လီၤ. Harper Study Bible န့ၣ်န့ၣ် စံးဝဲဒၣ်လၢ Job reply Eliphaz, အဝဲစီၤယိၤဘး အဝဲကတိၤဆၢက့ၤ စီၤအ့လံဖးစး, စီၤအ့လံဖးအံၤန့ၣ်လီၤ. ဒီးအဝဲနီၤဖးလီၤဝဲဒၣ် သၢမံၤန့ၣ်, တၢတမံၤအံၤန့ၣ်န့ၣ် He complains that God will not let him die. အဝဲဒၣ်ပာ်ဒ့ၣ်ပာ်ကမၣ်ဝဲဒၣ်လၢကစၢ်ယွၤတပျဲအသံဝဲဒၣ်အံၤန့ၣ်လီၤ. အဆၢဖိ 1 ပလၢ 13, ခံမံၤတမံၤအံၤန့ၣ်န့ၣ် Job call his friends unfaithful. စီၤယိၤဘး အဝဲဒၣ်တဲအတံၤသကိးသ့ၣ်တဖၣ်လၢတတီဒီးအီၤအံၤန့ၣ်လီၤ. သၢမံၤတမံၤအံၤန့ၣ် He asks for evidences of his sin. အဝဲဒၣ်မၢပှၤပာ်ဖျါ တၢ်ဂ့ၢ်တၢ်ဝီသ့ၣ်တဖၣ်လၢ အတၢ်ဒဲးဘးအိၣ်ဝဲအဂ့ၢ်န့ၣ်လီၤ. အဝဲအဆၢဖိ 21 ပတုၤလၢ 30 န့ၣ်လီၤ. Dallas Bible Commentary, Knowledge Commentary အညါပှဲၤန့ၣ်စံးဝဲဒၣ်လၢ Job differences his complaining, အဝဲ စီၤယိၤဘးအဝဲဒၣ်ဒီဒၣ် တၢ်လၢအဘၣ်ဃးဒီး အဝဲအတၢ်ပာ်ဒ့ၣ်ပာ်ကမၣ်န့ၣ်လီၤ. ဒီးခံမံၤတမံၤအံၤန့ၣ်န့ၣ် Job's despair in his suffering, စီၤယိၤဘးအသးဟးဂီၤဝဲဒၣ်လၢအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, အဆၢဖိ 8 ပလၢ 13 န့ၣ်လီၤ. သၢမံၤတမံၤအံၤန့ၣ် Job's disappointment in his friends, အဝဲစီၤယိၤဘးအတၢ်သးဟးဂီၤ လၢအတံၤသကိးသ့ၣ်တဖၣ်အဖီခိၣ်, ဒီးလွံၢ်မံၤတမံၤန့ၣ် Job pleads to the three, အဝဲဒၣ် ဃ့ကညးတၢ်လၢအခီပညီန့ၣ် ပှၤသၢဂၤအဂီၢ်အံၤန့ၣ်လီၤ, အအိၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပတဲလၢ နးဖီၣ်သကိးဂ့ၤသးညီ, ခီပညီပှၤလၢအဘၣ်တၢ်နးတၢ်ဖှီၣ်တဂၤန့ၣ် အတံၤသကိးသ့ၣ်တဖၣ် ဂ့ၤသးကညီၤန့ၣ်လီၤ. ဆိကမိၣ်ကတိၤဆူၣ်ဒီးအီၤ, ဘၣ်ဆၣ်က့န့ၣ်ဒီး တသးကညီၤအမဲာ်ညါန့ၣ် အဝဲသ့ၣ်တဖၣ်အတၢ်ဆိကမိၣ်ဒီးအတၢ်ကတိၤသ့ၣ်တဖၣ်န့ၣ် ဆူၣ်ဝဲဒၣ်လၢစီၤယိၤဘးအဖီခိၣ်အံၤန့ၣ်လီၤ. နးဖီၣ်သကိးဂ့ၤသးညီ, ဆိကမိၣ်ကတိၤဆူၣ်ဒီးအီၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 14 လီၤ. ပှၤလၢအဘၣ်နးဘၣ်ဖှီၣ်န့ၣ် အတံၤသကိးဂ့ၤသးကညီၤအီၤ, လၢအလဲၤသဒၣ်တၢ်ပျံၤတၢ်သ့တၢ်လၢာ်ဒၣ်လဲာ်န့ၣ်လီၤ. အခီပညီန့ၣ်န့ၣ် ပှၤလၢအဘၣ်တၢ်နးတၢ်ဖှီၣ်တဂၤန့ၣ် အတံၤသကိးသ့ၣ်တဖၣ်ကြၢးဒီးသးကညီၤအီၤ ဒီးကတိၤဟ့ၣ်ဂံၢ်ဟ့ၣ်ဘါ ကတိၤမၤမုာ်က့ၤအီၤလီၤ. ခဲအံၤန့ၣ် ပှၤဟဲပာ်ဒ့ၣ်ပာ်ကမၣ်လၢအလိၤလၢ နတၢ်ကမၣ်အိၣ် နတၢ်ဒဲးဘးအိၣ် နတတီတလိၤဘၣ် တၢ်ဒ်န့ၣ်အသိးသ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ် တုၤ တုၤပှၤတူၢ်ဘၣ်တၢ်တဂၤ, လၢပှၤတူၢ်ဘၣ်တၢ်တဂၤအဂီၢ် နတၢ်ပာ်သူၣ်ပာ်သးလၢအဖီခိၣ်အိၣ်ဒ်လဲၣ်. ပှၤတဂၤန့ၣ်တူၢ်ဘၣ်တၢ်, ဘၣ်သ့ၣ်သ့ၣ်ဒီးကမ့ၢ်လၢအတၢ်ဂံၢ်စၢ်ဘါစၢ်အဃိ, အတၢ်ဒဲးဒုးတၢ်ဒဲးဘး, အတၢ်လီၤတူာ်လီၤကာ်, အတၢ်တတုၤထီၣ်ထီၣ်ဘးအဃိလီၤ. လၢပှၤတဂၤအဖီခိၣ်န့ၣ် နတၢ်ပာ်သူၣ်ပာ်သးအိၣ်ဒ်လဲၣ်. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်န့ၣ် တၢ်ဘျၣ်တဂၤန့ၣ်တဲအီၤလၢကစၢ်ဧၢ, တုၤနတုၤလၢနဘီနမုၢ်ပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. အဝဲတ condemn ဝဲဘၣ်, အဝဲတပာ်ဒ့ၣ်ပာ်ကမၣ်တၢ်ဘျၣ်တဂၤဘၣ်. ခီဖျိနမ့ၢ်ပှၤအၢပှၤသီလီၤ. ယကသ့ၣ်နီၣ်ထီၣ်နၤဒ်လဲၣ်, နမၤတၢ်အၢတၢ်သီတၢ်ဒဲးတူၢ်တၢ်ဒဲးဘး လၢနတၢ်အိၣ်မူဒီတစုပူၤလီၤ. ဘၣ်ဆၣ်က့ ကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် ခီဖျိတၢ်ဘျၣ်တဂၤအံၤအတၢ်ကတိၤ ဝဲပတူၢ်ဘၣ်တၢ်လၢပတၢ်ဒဲးဘးလီၤ. ပှၤတဂၤအံၤန့ၣ်မ့ၢ်ပှၤစီပှၤဆှံလီၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်န့ၣ်တဲဒၣ်လၢ အခီပညီန့ၣ်န့ၣ် ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤန့ၣ်လီၤ. အဃိသတးန့ၣ် လၢပှၤဘၣ်တၢ်နးတၢ်ဖှီၣ်သ့ၣ်တဖၣ်အဂီၢ်န့ၣ် အစှၤကတၢၢ်ဒ်ဒီး ပမၤစၢၤပူၣ်က့ၤခီၣ်က့ၤအီၤ, ပမၤလၢပှဲၤအတၢ်လိၣ်မ့ၢ်တထီၣ်ဘးဒၣ်လဲာ်န့ၣ် ဂ့ၤဝဲဒၣ်လၢပကြၢးမၤမုာ်က့ၤအသး လၢအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤန့ၣ်လီၤ. လၢညါခီ Father Muller တဲဝဲဒၣ်လၢအဝဲ ဘၣ်လဲၤဒၣ်လၢဃိာ်ညါပူၤ, ဒီးဃိာ်ဖိလၢပှၤကမၤသံအီၤသ့ၣ်တဖၣ်န့ၣ် အဝဲဒၣ်ဘၣ်လဲၤ စံၣ်တဲၤတဲလီၤဝဲတၢ်, ဒီးအဝဲစံၣ်တဲၤတဲလီၤတၢ်လၢမူခိၣ်ဘီမုၢ်, ဒီးကတုၤဆူမူခိၣ်ဘီမုၢ်အဂ့ၢ်ဒီး အခီပညီန့ၣ် ပှၤတဂၤလၢကဘၣ်တၢ်စၢၢ်သံအီၤတဂၤန့ၣ် အဝဲတဲက့ၤ Father Muller လၢ ယကသံန့ၣ်ယတပျံၤဘၣ်, ယမ့ၢ်သံန့ၣ်ဒီးယကတုၤဆူမူခိၣ်ဘီမုၢ် direct လီၤ. ဒီး Father Muller တဲဒၣ်လၢပှၤတဂၤန့ၣ် ကတိၤအဲကလံးကျိာ်ဖိတဖျၢၣ်လၢ direct ကတုၤဆူမူခိၣ်ဘီမုၢ်, ဒီးပဘၣ်နံၤအီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး အခီပညီန့ၣ်လၢတၢ်ဒဲးတူၢ်တၢ်ဒဲးဘးတၢ်အၢတၢ်သီအပူၤန့ၣ်ဒီး အခီပညီတၢ်အုၣ်က့ၤခီၣ်က့ၤတၢ်ပူၤဖျဲးအိၣ်အဃိသတးန့ၣ်ဒီး ကြၢးပတိၤမုၢ်လိာ်သကိးပသးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် နးဖှီၣ်စီၤဃၢန့ၢ်မဲာ်ပီၣ်, တၢ်လၢစီၤယိၤဘးအတၢ်နးတၢ်ဖှီၣ်ယဲန့ၣ်န့ၣ် နမ့ၢ်စီၤကွၢ်အီၤ အခီပညီပှၤဆါတၢ်ဖဲန့ၣ်ကတီၢ်ယဲန့ၣ်န့ၣ် ပှၤစီၤဒီးပှၤဆါအီၤန့ၣ်လီၤ. အဃိသတးနးဖှီၣ်စီၤဃၢန့ၢ်မဲာ်ပီၣ်, ဃၢန့ၢ်ဒံးမဲာ်လၢပီၣ်လဲၣ်အနံၤလီၤ. အံသၣ်တအိၣ်တထိးအီၣ်, အခီပညီန့ၣ်န့ၣ် တၢ်အီၣ်တခါန့ၣ်န့ၣ် ဆီဒံၣ်အတကီၤညါပူၤန့ၣ် အံသၣ်မ့ၢ်တအိၣ်မ့ၢ်ဘျါန့ၣ်ဒီး နအီၣ်တဘဲဘၣ်, အံသၣ်တအိၣ်တထိးအီၣ်, အခီပညီန့ၣ်ဒီး စီၤယိၤဘးအတၢ်နးတၢ်ဖှီၣ်သ့ၣ်တဖၣ်န့ၣ် ဃၢနၤန့ၢ်ဒံးမဲာ်ဧိၤဃီၣ်ဧိၤလီၤ. အတံၤသကိးသ့ၣ်တဖၣ်အတၢ်ကတိၤန့ၣ် မၤသးဒ်သိးဒီး တၢ်အီၣ်လၢအံသၣ်တအိၣ်ဒီး ပှၤတထိးအီၤ ပှၤတအီၣ်အီၤ အခီပညီန့ၣ် စီၤယိၤဘးအနီၢ်ကစၢ်ဒၣ်ဝဲ တဘၣ်သူၣ်ဘၣ်သးဝဲဒၣ် အတံၤသကိးသ့ၣ်တဖၣ်အတၢ်ကတိၤအံၤဘၣ်န့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 7 လီၤ. အဆၢဖိ 1 ပတုၤလၢ 7 န့ၣ်စံးဝဲဒၣ်, ဒီးစီၤယိၤဘးစံးဆၢတၢ်ဒီးစံးဝဲဒၣ်, အိ, မ်ယတၢ်ကိၢ်တၢ်ဂီၤ ဘၣ်တၢ်စီၤအီၤလီၤတံၢ်လီၤဆဲး, ဒီးယတၢ်နးတၢ်ဖှီၣ် ဘၣ်တၢ်ပာ်ဖှိၣ်အီၤတပူၤဃီလၢစီၤပီၣ်အပူၤတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ ကဃၢန့ၢ်ပီၣ်လဲၣ်အမဲာ်တက့ၢ်လီၤ. မၤသးဒ်န့ၣ်ဒီးယတၢ်ကတိၤယူၢ်လီၤကွံာ်ယသးလီၤ. အဃိသတးန့ၣ်န့ၣ်ဒီး တၢ်လၢအဝဲစံးဝဲကတိၤဝဲသ့ၣ်တဖၣ်န့ၣ် အါန့ၢ်ဒံးအခီပညီန့ၣ် တၢ်လၢအဝဲတူၢ်ဘၣ်ဝဲသ့ၣ်တဖၣ်လီၤ. အဂ့ၢ်ဒ်အံၤ, တၢ်သ့တၢ်လၢာ်အပျၢ်အိၣ်လၢယပူၤ, အစုၣ်အိးထီၣ်ကွံာ်ယသး, ယွၤအတၢ်မၤပျံၤတဖၣ် ကတဲာ်ကတီၤအသးထီဒါယၤလီၤ. အခီပညီန့ၣ် ကစၢ်ယွၤ အခီပညီန့ၣ်န့ၣ် အတၢ်စံၣ်ညီၣ်သ့ၣ်တဖၣ်န့ၣ် ဃၢလၢအလိၤလီၤ. ကသ့ၣ်ယွၤမံၤကဟဲထီၣ်လၢနီၣ်ဧိၤမံၤဧိၤအဖီခိၣ်ဧါ, ဒီးဂီၤဖံးကိးထီၣ်လၢအတၢ်အီၣ်အဖီခိၣ်ဧါ. လၢတၢ်အဘျါကစဲးန့ၣ် အံသၣ်တအိၣ်ဘၣ်ဒီး ပှၤအီၣ်အီၤဘၣ်ကသ့ဧါ, ဒီးတၢ်အဟီအိၣ်ဝဲလၢထိၣ်ဒံၣ်ကပိာ်ပူၤဧါ. တၢ်လၢယဂ့ၢ်လိာ် ဒ်သိးယသုတထိးအီၤတဂ့ၤန့ၣ် ကဲထီၣ်ဝဲလၢ ယသးအုးအတၢ်အီၣ်လီၤ. အခီပညီန့ၣ်န့ၣ် တၢ်လၢသးတဲ အဝဲစ့န့ၣ် ကဲထီၣ်က့ၤပှၤလၢအဂ့ၢ်လိာ်တၢ်တဆၢန့ၣ် ဂ့ၢ်လိာ်က့ၤဒီး ကဲထီၣ်ဝဲတၢ်သးအုးအတၢ်အီၣ်လၢအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပူၤတဘျီတခီၣ်န့ၣ်ဒီး ပတၢ်ကတိၤ ပှၤတၢ်ကတိၤဆၢန့ၣ်န့ၣ် အခီပညီတကဲထီၣ်တၢ်ဂံၢ်တၢ်ဘါ မ့ၢ်ဒၣ်တၢ်ကလီကလီဒ်န့ၣ်အသိးအိၣ်ဝဲလီၤ. ဒီးပတၢ်နးတၢ်ဖှီၣ်သ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ် ဒိၣ်ဝဲဒိၣ်မးအံၤန့ၣ်လီၤ. တၢ်မၤလိခံတမံၤအံၤန့ၣ်န့ၣ် ဟးဂီၤပျၢ်စု ဒီးတဲာ်ယၤ, အခီပညီန့ၣ် စီၤယိၤဘးန့ၣ် အဲၣ်ဒိးဝဲဒၣ်လၢအတၢ်အိၣ်မူန့ၣ် ကဟးဂီၤကွံာ်, ဒီးကစၢ်ယွၤကပျၢ်, ဒီးကစၢ်ယွၤကပျၢ်လၢအစု, ဒီးကစၢ်ယွၤကဒီးတဲာ်ကွံာ်အီၤလီၤ. မၤမုာ်သးခု မုၢ်လၢ်ယွၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး အဝဲဒၣ်မုၢ်လၢ်ဒၣ်တၢ်လၢကစၢ်ယွၤသးခုတၢ်လၢ ကစၢ်ယွၤအပူၤန့ၣ်လီၤ. ကစၢ်ယွၤ အခီပညီမ့ၢ်မၤဟးဂီၤပျၢ်ကွံာ်အီၤ ဒီးဒီးတဲာ်ကွံာ်အီၤဒၣ်လဲာ် အဝဲဒၣ်အသးကမုာ် လၢ ဒီးအခီပညီန့ၣ်န့ၣ် ကမုၢ်လၢ်တၢ်လၢယွၤန့ၣ်လီၤ. အဆၢဖိ 8 ပလၢ 13 လီၤ. မ်လၢတၢ်ကဒိကနၣ်ယတၢ်ဃ့ကညးလၢယွၤကဟ့ၣ်ယၤလၢယသးလီန့ၣ်တက့ၢ်. အဝဲအဲၣ်ဒိးဝဲဒၣ်လၢ အသုတအိၣ်မူတဂ့ၤလီၤ. မ်ဘၣ်ယွၤအသးလၢကမၤဟးဂီၤယၤတက့ၢ်. ဒ်အပျၢ်အစု, ကစၢ်ယွၤကပျၢ်ကွံာ်ဒီးတဲာ်ကွံာ်ယၤတက့ၢ်. မ်အပျၢ်ကွံာ်အစုဒီးဒီးတဲာ်ကွံာ်ယၤတက့ၢ်. ဒီးတၢ်မၤမုာ်ထီၣ်က့ၤယၤကအိၣ်ဒံး, ဒီးယကသူၣ်ဖှံသးညီလၢတၢ်နးတၢ်ဖှီၣ်အပူၤလီၤ. မ်အသုတသးလီတၢ်တဂ့ၤ. အဂ့ၢ်ဒ်အံၤ, တၢ်စီဆှံတဂၤအတၢ်ကတိၤန့ၣ် ယတပာ်ခူသူၣ်ဘၣ်. ဒ်သိးယကမုၢ်လၢ်တၢ်န့ၣ် ယဂံၢ်ယဘါမ့ၢ်မနုၤလဲၣ်. ဒ်သိးယကအိၣ်ဆူသးန့ၣ် ယကတၢၢ်န့ၣ် မ့ၢ်မနုၤလဲၣ်. ယဂံၢ်ယဘါမ့ၢ်လၢၢ်ဧိၤလ့ဧိၤအဂံၢ်အဘါန့ၣ်ဧါ, ဒီးယဖံးညၣ်မ့ၢ်တိာ်ဧိၤပှာ်ဧိၤဧါ. တၢ်မၤစၢၤဟါမၢ်လၢယပူၤ, ဒီးတၢ်ကူၣ်သ့ဘၣ်တၢ်ဟီထီၣ်ကွံာ်အီၤလၢယအိၣ်တမ့ၢ်ဘၣ်ဧါ. အခီပညီန့ၣ် စီၤယိၤဘးအတၢ်သ့ၣ်ညါနၢ်ပၢၢ် အတၢ်ဂံၢ်တၢ်ဘါ အတၢ်မုၢ်လၢ်ခဲလၢာ်ခဲဆ့န့ၣ် လၢာ်ကွံာ်ဝဲဒၣ် မ့ၢ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်အံၤလီၤ. အစ့ၢ်ကီးန့ၣ်ဒီး အဝဲဒၣ် မ်အသုတသးလီတၢ်တဂ့ၤ. အဝဲစံးဝဲဒၣ်လၢ ယကသူၣ်ခု ယကသူၣ်ဖှံသးညီလၢ တၢ်နးတၢ်ဖှီၣ်အပူၤန့ၣ်လီၤ. ဒီးတၢ်မၤမုာ်ထီၣ်က့ၤယၤကအိၣ်ဒံး, ဒီးယကသူၣ်ခုသးခုလၢတၢ်နးတၢ်ဖှီၣ်အပူၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဘၣ်နးသကိးဂ့ၤသးညီ, ပှၤလၢအဘၣ်တၢ်နးတၢ်ဖှီၣ်တဂၤန့ၣ် အတံၤသကိးဆၢန့ၣ် ဂ့ၤသးကညီလီၤ. ဘၣ်နးသကိးဂ့ၤသးညီ, ခဲအံၤထံၣ်ယၤ ပျံၤဖုးလီၤ. အခီပညီန့ၣ် တသးကညီၤယၤအမဲာ်ညါန့ၣ် ပာ်ဒ့ၣ်ပာ်ကမၣ်, ဒီးပျံၤတၢ်ဖုးတၢ်လၢ ယဖီခိၣ်ဖဲအဝဲသ့ၣ်တဖၣ်ထံၣ်ယၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 14 ပလၢ 23 လီၤ. ပှၤလၢဘၣ်တၢ်နးတၢ်ဖှီၣ်န့ၣ် အတံၤသကိးဂ့ၤသးကညီအီၤလၢအလဲၤသဒၣ်တၢ်ပျံၤတၢ်သ့တၢ်လၢာ်ဒၣ်လဲာ်န့ၣ်လီၤ. ယဒီပုၢ်ဝဲၢ်တဖၣ်န့ၣ် လီန့ၢ်တၢ်ဒ်ထံကျိဖိအသိးန့ၣ်, ဒ်တၢ်တြီပူၤအထံကျိဖိအသိးန့ၣ် လဲၤပူၤကွံာ်ဝဲလီၤ. အခီပညီန့ၣ်န့ၣ် ဒီပုၢ်ဝဲၢ်ဆၢန့ၣ် လီန့ၢ်တၢ်ဒီး အခီပညီန့ၣ် အတၢ်သးတီဒီးအီၤန့ၣ် လီၤသံကွံာ်ဝဲလီၤ. ဒုးဝဲလၢထံလီၢ်သကၤအဃိ, မူခိၣ်ဖီအိၣ်သဒၢလၢအပူၤလီၤ. အခီပညီန့ၣ်န့ၣ် အတၢ်အိၣ်မူန့ၣ်န့ၣ် တအိၣ်ဖျါရှဲဖျါဆှံဘၣ်နီၤ. အခီပညီန့ၣ်န့ၣ် အိၣ်ဒီးတၢ်အသဒံၣ်တၢ်သဒၢနကွၢ်အီၤ တဖျါဘၣ်. အခီပညီလီတၢ်အိၣ်လၢအဝဲသ့ၣ်အပူၤန့ၣ်နီၤ. အဆၢဖိ 17 န့ၣ် အဆၢကတီၢ်လၢအကိၢ်ထီၣ်န့ၣ် လီၤသံကွံာ်ဝဲ တုၤတၢ်ကိၢ်ထီၣ်ဒီး လၢာ်ကွံာ်ဝဲလၢအလီၢ်န့ၣ်လီၤ. အခီပညီန့ၣ် တံၤသကိးသ့ၣ်တဖၣ်လီၤ. အဲၣ်ဘၣ်အီၤသူၣ်အိၣ်သးအိၣ်ဘၣ် ဘၣ်ဆၣ်က့လၢတၢ်ကီတၢ်ခဲအဆၢကတီၢ်ဒ်အံၤအသိးန့ၣ်ဒီး ကသးတီဒီးအီၤကအိၣ်ပိာ်အီၤန့ၣ် တအိၣ်ဝဲဒၣ်ဘၣ်န့ၣ်လီၤ. အကျဲလၢအပိာ်န့ၣ် ဃၣ်ကွံာ်အသးလဲၤဝဲဆူ တၢ်အိၣ်ကလီအပူၤဒီးဟါမၢ်ဝဲလီၤ. တ့မၤအပှၤလဲၤတၢ်ဖိကွၢ်ဝဲ, စပၤအပှၤကညီတဖု အဖုမုၢ်လၢ် တဖၣ်မုၢ်လၢ်ဝဲလီၤ. အခီပညီ ဒ်ပှၤလ့ၤအတၢ်ဖိ အခီပညီ ပှၤကွၢ်လၢ်မုၢ်လၢ်တၢ်အသိးန့ၣ်ဒီး ပာ်မဲာ်ဆှးအသးလၢအမုၢ်လၢ်တၢ်အဃိ ဟဲဖဲန့ၣ်ဒီးမဲာ်ဆှးဝဲလီၤ. အခီပညီန့ၣ်န့ၣ် မုၢ်လၢ်တၢ် တၢ်လၢပှၤလၢအလဲၤတၢ်သ့ၣ်တဖၣ်အိၣ်ဒီးအတၢ်မုၢ်လၢ် လၢကထံၣ်ဘၣ်တၢ်ကဒိးန့ၢ်ဘၣ်ကတုၤအိၣ်တၢ် ဘၣ်ဆၣ်က့အီၤန့ၣ်ဒီး ကဲထီၣ်ဝဲဒၣ်တၢ်မဲာ်တြီၢ်မဲာ်ဆှးအံၤန့ၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတမ့ၢ်တၢ်နီတမံၤဘၣ်. သုထံၣ်ယတၢ်နးတၢ်ဖှီၣ်ဒီးသုပျံၤတၢ်လီၤ. ပှၤလဲၤသဒၣ်အီၤ ပှၤလီၤသံကွံာ် ပှၤတီတၢ်တီတၢ်လိၤတဖျါလၢအဖီခိၣ်ဘၣ်. ဒီးအါန့ၢ်န့ၣ်န့ၣ် ပှၤထံၣ်တၢ်နးတၢ်ဖှီၣ်ဒီးပှၤပျံၤလီၤ. ဟဲစိာ်တၢ်ဆူယအိၣ်တက့ၢ်. ဟ့ၣ်ယၤလၢတၢ်ဟ့ၣ်လၢသုစိလိာ်ခီၣ်ခိၣ်အကျါန့ၣ်တက့ၢ်. မၤပူၤမၤဖျဲးယၤဒီးတၢ်အဒုၣ်အဒါအစုပူၤန့ၣ်တက့ၢ်. ပှ့ၤက့ၤယၤလၢတၢ်အဆူၣ်အစုပူၤန့ၣ်တက့ၢ်. ယစံးစ့ၢ်ကီးဧါ, အခီပညီန့ၣ်န့ၣ်ဒီး တမ့ၢ်လၢသုကဘၣ်မၤစၢၤယၤ, အိၣ်ဒၣ်ကတိၤသးကညီၤကတိၤမုာ်က့ၤယၤ, ဒီးတမ့ၢ်အီၤလၢသုကထုးထီၣ်ယၤလၢ တၢ်နးတၢ်ဖှီၣ်တၢ်ကီတၢ်ခဲအပူၤဘၣ်. အိၣ်ဒၣ်သုကအိၣ်ပိာ်မၤစၢၤယၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ကတိၤကလံၤသုဆိကမိၣ်, သုတၢ်ကတိၤဒီးသုတၢ်ဆိကမိၣ်စ့ၢ်န့ၣ် မၤသးဒ်သိးကလံၤလီၤ. အခီပညီ အတၢ်မုၢ်လၢ်တအိၣ်လၢာ်ကွံာ်ဝဲဒ်န့ၣ်စ့ၢ်န့ၣ်လီၤ. ကတိၤကလံၤသုဆိကမိၣ်, သိၣ်ယၤနၢ်ပၢၢ် ဘှ့ၣ်ဘီၣ်အိၣ်, အခီပညီ သုမ့ၢ်သိၣ်က့ၤယၤလၢ တၢ်တီတၢ်လိၤအပူၤဒီး ယကနၢ်ပၢၢ်ဒီးယကအိၣ်ဘှ့ၣ်အိၣ်ဘီၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 14 ပတုၤလၢ 30 န့ၣ်လီၤ. သိၣ်လိယၤတက့ၢ်, ဒီးယကအိၣ်ဘှီၣ်ကလာ်, ဒီးယမၤကမၣ်တၢ်ဒ်လဲၣ်ဒ်လဲၣ်န့ၣ် ဒုးနၢ်ပၢၢ်ယၤတက့ၢ်. အခီပညီထံၣ်ထဲအတၢ်ကမၣ် အတၢ်ဂံၢ်စၢ်ဘါစၢ်လီၤ. တၢ်ဂ့ၤဒ်လဲၣ်န့ၣ် သိၣ်လိစ့ၢ်ကီးဒီး တၢ်ကတိၤအလိၤတဖၣ်န့ၣ် ဆူၣ်ဝဲဆံးဒိၣ်လဲၣ်. သုတၢ်ကတိၤယဖီခိၣ် သုတဲတၢ်လိၤလိၤလီၤ. နအိၣ်ဒီးတၢ်ဒဲးဘး, နတပီၢ်ယၢ်လီၤက့ၤနသး အဝဲစ့ၢ်န့ၣ် မ့ၢ်တၢ်လိၤလိၤစ့ၢ်န့ၣ် ဆူၣ်ဆံးဒိၣ်လဲၣ်. မ့မ့ၢ်သုသိၣ်ဃီၣ်တၢ်န့ၣ် မ့ၢ်အသိၣ်ဃီၣ်မနုၤလဲၣ်. သုဆိကမိၣ်လၢသုကသိၣ်ဃီၣ်တၢ်ကတိၤန့ၣ်ဧါ. ပှၤလၢအတၢ်မုၢ်လၢ်တအိၣ်ဘၣ်န့ၣ် အတၢ်ကတိၤမ့ၢ်ကလံၤလီၤ. အခီပညီန့ၣ် သုတၢ်ကတိၤ သုတၢ်ဆိကမိၣ်စ့ၢ်န့ၣ်န့ၣ် သုတၢ်သိၣ်ဃီၣ်န့ၣ် မၤသးဒ်သိးကလံၤလီၤ. မ့ၢ်မးသုမၤအၢပှၤဖိၣ်ဃဲဒီးခူၣ်တၢ်ပူၤလၢသုထံသကိးအဂီၢ်လီၤ. အခီပညီန့ၣ် အဝဲကဲထီၣ်က့ၤတၢ်ကီတၢ်ခဲလၢယဂီၢ်လီၤ. ဒီးခဲကနံၣ်အံၤ မ့ၢ်ဘၣ်သုသးဒီးကွၢ်ယၤတက့ၢ်. ဒီးယမ့ၢ်ကတိၤကဘျံးကဘျၣ်ဒီးအိၣ်လၢသုမဲာ်ညါလီၤ. က့ၤဆိကမိၣ်တက့ၢ်, မ်အသုတကဲထီၣ်တၢ်အၢတဂ့ၤ. က့ၤကဒီးဆိကမိၣ်တက့ၢ်, ယတၢ်တီတၢ်လိၤန့ၣ် အိၣ်ဝဲလၢအဝဲန့ၣ်အပူၤလီၤ. တၢ်အၢအိၣ်ဝဲလၢယပျ့ၤလိၤစ့ၢ်ကီးဧါ. ယမၤကွၢ်တၢ်သတးဒီး ယနီၤဖးတၢ်အၢအဆၢသ့တမ့ၢ်ဘၣ်ဧါ. အဃိသတးန့ၣ်ဒီး အဝဲဒၣ်ဒုးဒီး ဒီဒၣ်အသးနီၢ်နီၢ်လီၤ. အခီပညီန့ၣ်န့ၣ် က့ၤဆိကမိၣ်တၢ်အၢအိၣ်လၢယပူၤဧါ. အဃိသတးန့ၣ် ယတၢ်တီတၢ်လိၤအိၣ်ဝဲလၢအဝဲန့ၣ်အပူၤလီၤ. လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤန့ၣ်ဒီး စီၤယိၤဘးဒုးတဲ သးတၢ်တီတၢ်လိၤအိၣ်လီၤ. သးပျ့ၤန့ၣ်န့ၣ် နီၤဖးတၢ်ဂ့ၤတၢ်အၢန့ၣ်သ့ဝဲဒၣ်အံၤန့ၣ်လီၤ. အဃိသတးဒီး တၢ်အိၣ်မူပူၤတဘျီတခီၣ်ဒီး တံၤသကိးသ့ၣ်တဖၣ် မၤမုာ်ထီၣ်က့ၤပှၤတသ့ဘၣ်. အဃိသတးန့ၣ်ဒီး ပှၤလၢအကမၤမုာ်ထီၣ်က့ၤပှၤန့ၣ် အိၣ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤန့ၣ်ဒီး ကဘၣ်လဲၤတၢ်ဆူ ကစၢ်သးဘိယ့ၣ်ၡူးခရံာ်အအိၣ်လီၤ. ပှၤကညီကစံးပှၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပဘၣ်ဆၢထၢၣ်ဂၢၢ်ကျၢၤတၢ်လၢ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. စီၤယိၤဘး ဒီဒၣ်က့ၤအတံၤသကိးသ့ၣ်တဖၣ်အတၢ်ကတိၤ လၢအတၢ်အိၣ်မူန့ၣ်အိၣ်ဒီးတၢ်တီတၢ်လိၤလီၤ. ဒီးအတံၤသကိးသ့ၣ်တဖၣ်အတၢ်ကတိၤန့ၣ် မ့ၢ်တၢ်လၢအဆူၣ်ဝဲ, ဒီးမ့ၢ်တၢ်လၢအခီပညီကလံၤ, ဒီးတၢ်မုၢ်လၢ်တအိၣ်ဘၣ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး ပတံၤပသကိးပဒီပုၢ်ဝဲၢ်သ့ၣ်တဖၣ် တဘျီတခီၣ်လဲၤသဒၣ်ပှၤလီၤ. ပကလဲၤဆူကစၢ်သးဘိယ့ၣ်ၡူးခရံာ်အအိၣ်ဒီး န့ၢ်က့ၤတၢ်ဂံၢ်တၢ်ဘါလၢပှဲၤကသ့န့ၣ် မၤစၢၤက့ၤပှၤတက့ၢ်. မုၢ်မဆါတနံၤအံၤ ပှၤကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်, တၢ်လီၤမုၢ်လီၤမၢ် တၢ်ဟးဂူာ်ဟးဂီၤ တၢ်ဃ့ၢ်မှံဟးဖျိး, တၢ်သံတၢ်ပှၢ် တၢ်သူၣ်အုးသးအုး တၢ်တဘၣ်လီၢ်ဘၣ်စးအကလုာ်ကလုာ်မျိုးမျိုး, ကစၢ်ယွၤဧၢ, ကွၢ်က့ၤပှၤ ဆှၢက့ၤပှၤ လၢနစိနကမီၤ နဘျုးနဖှိၣ် နတၢ်အဲၣ်တၢ်ကွံ နတၢ်ခွံကယာ်, ပကဒိးန့ၢ်ဘၣ်တၢ်မၤမုာ်ထီၣ်က့ၤပှၤအလၢပှဲၤလၢကစၢ်ယွၤအပူၤ တၢ်ဂံၢ်တၢ်ဘါ, ဒီးတၢ်သူၣ်ခုသလ့ၤသးခုသလ့ၤ တၢ်နာ်တၢ်မုၢ်လၢ်, ဒီးပသးသုတဟးဂီၤလၢပတၢ်ကွၢ်ဆၢၣ်မဲာ်တဖၣ်အပူၤတဂ့ၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု